Hello ကိးဂၤဒဲးနီၤ, တနံၤညါအံၤန့ၣ် လါ February ထီၣ်ဝဲဒၣ် 13 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူးမူးပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီး ယ screen တခါအံၤ ယမၤလီၤမၢ်ကွံာ် ယမံၤဖးဒိၣ်တဖျၢၣ်န့ၣ် အဝဲ တလီၤမၢ်လၢကျဲဖျၢၣ်ဘိလဲၣ် တသ့ၣ်ညါဘၣ်နီၤ, ကွၢ်လီၤကစၢ်မံၤဖျၢၣ်ဖုးမးဒီး ဒီးတနံၤညါအံၤန့ၣ်နီၤ တၢ်ကစီၣ်အရ့ဒိၣ်ဝဲဒၣ်တဘျုးခါ ဒီးပကစးထီၣ်ဆိဝဲဒၣ်လၢနီၤ ကီၢ်အမဲရကၤတၢ်ကစီၣ်နီၤ, ဒီးမဟါကတနံၤန့ၣ်နီၤ ယတဲဘၣ်ဃးဝဲဒၣ်လၢ အဝဲန့ၣ် ကီၢ်ခိၣ်လီၢ်လံၤ Donald Trump impeachment trial နီၤ, တၢ်လိာ်ကွီၢ်လၢအဝဲန့ၣ် Senate ပူၤအဂ့ၢ် ဒီးတနံၤညါအံၤန့ၣ်နီၤ အကဲဝဲဒၣ် အကတၢၢ်တနံၤလၢအဝဲသ့ၣ်ဟ့ၣ်တၢ်ဖးနီၤ, အဃိသတးန့ၣ် ကပာ်ဖျါထီၣ်န့ၢ်သုတၢ်ဂ့ၢ်ဝဲန့ၣ်လီၤနီၤ. ဒီး တၢ်ကစီၣ်လၢ VOA နီၤ ကွဲးလီၤဝဲဒၣ်နီၤ Senate acquits Trump in his second impeachment trial နီၤ, တၢ်လိာ်ကွီၢ်ဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump ခံဘျီတဘျီဝဲအံၤန့ၣ်နီၤ အဝဲထူၣ်ဖျဲးထီၣ်ကွံာ်ဝဲဒၣ်နီၤ, acquit န့ၣ် ကဲဒၣ်ထူၣ်ဖျဲးထီၣ်ကွံာ်နီၤ, အဃိသတးန့ၣ် တၢ်ကစီၣ်လၢဖဲအံၤပာ်ဖျါထီၣ်ဝဲဒၣ်ဒ်အံၤနီၤ, အဝဲန့ၣ် US ဘျီၣ်ဒိၣ်ထးခီပဒိၣ်ဒၣ်ဝဲနီၤ လၢ Saturday နီၤ တနံၤညါအံၤန့ၣ် အဝဲသ့ၣ် ဒုးထူၣ်ဖျဲးထီၣ်ကွံာ်ဝဲဒၣ် ကီၢ်အမဲရကၤကီၢ်ခိၣ်လီၢ်လံၤနီၤ Donald John Trump လၢဘၣ်ဃးဝဲဒၣ်လၢတၢ်လိာ်ကွီၢ် ဘၣ်ဃးဝဲဒၣ်လၢနီၤ အဝဲ တၢ်လိာ်ကွီၢ်တၢ်ဂ့ၢ်လၢအမ့ၢ်ဝဲဒၣ်နီၤ အမ့ၢ်ပှၤတဂၤလၢအဒုးအိၣ်ထီၣ်ဝဲဒၣ် တၢ်တၢထီၣ်တၢလီၤလၢ US Capitol လၢလါ January ထီၣ် 6 သီအဂ့ၢ်တခါန့ၣ်နီၤ, ဒီး Senate နီၤ ဘျီၣ်ဒိၣ်ထးခီဒၣ်ဝဲ အဝဲဟ့ၣ်ဝဲဒၣ်တၢ်ဖးတနံၤညါအံၤန့ၣ်နီၤ, Senate န့ၣ် ခဲလၢာ်ခဲဆ့အ member နီၤ အိၣ်ဝဲဒၣ်အဂၤ 100 နီၤ, ဟဲဝဲဒၣ်လၢကီၢ်စဲၣ်တဘ့ၣ်န့ၣ်ခံဂၤမ့ၢ်နီၤ, အဃိသတးန့ၣ်နီၤ ပှၤဟ့ၣ်တၢ်ဖးလၢ yes န့ၣ် အိၣ်ဝဲဒၣ် 57 ဂၤနီၤ, ဘျီၣ်ဒိၣ်ထးခီပဒိၣ်အဟ့ၣ်တၢ်ဖးလၢအဝဲန့ၣ် yes န့ၣ် 57 ဂၤ, ဒီးအဟ့ၣ်တၢ်ဖးလၢ nay နီၤ စံးတၢ်န့ၣ် no န့ၣ် အိၣ်ဝဲဒၣ် 43 ဂၤနီၤ, အဃိသတးန့ၣ်နီၤ ခီဖျိလၢတၢ်ဖးလၢနီၤ အဝဲန့ၣ် တၢ်ပာ်ပနီၣ်လၢ ဒ်သိးအဝဲ ပတဲတၢ်လဲၣ် တၢ်ကထံၣ်န့ၣ်လၢအဝဲန့ၣ် တၢ်ဘျးစဲအီၤကန့ၢ်အဂီၢ်န့ၣ်နီၤ တပှဲၤထီၣ်ဘၣ်အဃိန့ၣ်နီၤ အဝဲန့ၣ် အဝဲထူၣ်ဖျဲးထီၣ်ကွံာ်ဝဲဒၣ်နီၤ, တဲဒၣ် majority န့ၣ်နီၤ Democrat အဂၤ 50 လၢ chamber ပူၤနီၤ ဟ့ၣ်ဝဲဒၣ်တၢ်ဖးလၢ yes ဒီး Republican နီၤ join အီၤန့ၣ်နီၤ နွံဂၤမ့ၢ်နီၤ, စံးတၢ်န့ၣ် Republican အဝဲန့ၣ် ဟ့ၣ်ဝဲဒၣ် yes န့ၣ် အိၣ်စ့ၢ်ကီးဝဲဒၣ်နွံဂၤ, ဘၣ်ဆၣ်ဒီးအဝဲလိၣ်ဘၣ်ဝဲဒၣ် Republican ခဲလၢာ်ခဲဆ့ 17 ဂၤနီၤ, လၢဒ်သိးတၢ်ကထံၣ်န့ၢ်ဝဲဒၣ်လၢ ကီၢ်ခိၣ် Donald Trump နီၤ ဘျးစဲဝဲဒၣ်ဒီးတၢ်ဂ့ၢ်ဝဲအံၤနီၤ, ဘၣ်ဆၣ်ဒီးနီၤ အဝဲန့ၣ် ဆှီဝဲဒၣ်အဂၤ 10 မ့ၢ်နီၤ, စံးတၢ်န့ၣ် Republican လိၣ်ဒံးဝဲအဂၤ 10 လၢ ဒ်သိးကဘျးစဲဝဲအီၤကန့ၢ်အဂီၢ်န့ၣ်မ့ၢ်နီၤ, လိၣ်ဝဲဒၣ်နီၤ convince ဝဲအီၤကန့ၢ်အဂီၢ်န့ၣ်နီၤ လိၣ်ဝဲဒၣ် Republican အဂၤ 10 နီၤ, ဘၣ်ဆၣ်ဒီးတဒိးန့ၢ်ဘၣ်နီၤ, အဃိသတးန့ၣ်နီၤ ဒ်သိးအဝဲလိာ်ကွီၢ်ဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump ဝဲအံၤ ဘျးစဲဝဲအီၤကန့ၢ်အဂီၢ်န့ၣ် ဘၣ်န့ၢ်ဝဲဒၣ်တၢ်ဖးခဲလၢာ်ခဲဆ့နီၤ, လၢ Senate ဘျီၣ်ဒိၣ်ပူၤန့ၣ်နီၤ ဘျီၣ်ဒိၣ်ထးခီခၢၣ်စးနီၤ အဂၤ 100 ကျါန့ၣ် အဝဲဘၣ်န့ၢ်ဘၣ်ဝဲဒၣ်တၢ်ဖးန့ၣ် 67 နီၤ, ဘၣ်ဆၣ်ဒီးန့ၢ်ဘၣ်ဝဲဒၣ်တၢ်ဖးခဲလၢာ်ခဲဆ့လၢ yes န့ၣ်နီၤ 57 လီၤ. အဃိသတးန့ၣ်နီၤ အဝဲန့ၣ် ကီၢ်ခိၣ်လီၢ်လံၤ Donald Trump ဒၣ်ဝဲထူၣ်ဖျဲးထီၣ်ဝဲဒၣ်လၢနီၤ တၢ်လိာ်ကွီၢ်တခါဝဲအံၤနီၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်လိာ်ကွီၢ်ခံဘျီတဘျီလၢအဝဲထူၣ်ဖျဲးထီၣ်ဝဲဒၣ်နီၤ, ဒီးလၢအပူၤကွံာ်တဘျီန့ၣ်နီၤ တၢ်လိာ်ကွီၢ်န့ၣ် လၢ 2019 နီၤ လါ January ထီၣ်ဒီးအဝဲထူၣ်ဖျဲးစ့ၢ်ကီးနီၤ, ဒီးလၢတဘျီညါအံၤစ့ၢ်ကီး ထူၣ်ဖျဲးစ့ၢ်ကီး, ဒီးအဝဲအံၤန့ၣ်မ့ၢ်ဝဲဒၣ်လၢ အနံၣ် 200 ဘျဲၣ်အပူၤနီၤ ကီၢ်အမဲရကၤကီၢ်ခိၣ်အဆိကတၢၢ်တဂၤလၢတၢ်လိာ်ကွီၢ်ခံဝီဒီးထူၣ်ဖျဲးထီၣ်ကွံာ်ဝဲဒၣ်ခံဝီလၢာ်နီၤ, ဘၣ်ဆၣ်ဒီးအဝဲအံၤန့ၣ်နီၤ တၢ်လီၤဆီတမံၤန့ၣ်နီၤ ကဲဝဲဒၣ် တၢ်ဝဲအံၤန့ၣ်တမ့ၢ်ဒၣ်ကွီၢ်ဘျီၣ်ဘၣ်နီၤ, ဒီးပှၤတဂၤန့ၣ် အတၢ်ကမၣ်အိၣ်ဧါတအိၣ်ဧါန့ၣ်နီၤ ပှၤတစံၣ်ညီၣ်ဆၢတဲာ်ဝဲဒၣ် ဒ်သိးလၢကွီၢ်ဘျီၣ်ပူၤဘၣ်. ပှၤစံၣ်ညီၣ်ဆၢတဲာ်တၢ်န့ၣ်နီၤ ပှၤလၢအဆီၣ်ထွဲအီၤမ့ၢ်အါန့ၣ် အဝဲထူၣ်ဖျဲးထီၣ်လီၤ. အဃိသတးန့ၣ်နီၤ ကီၢ်ခိၣ်လီၢ်လံၤ Donald Trump ဒၣ်ဝဲ အဝဲမ့ၢ်ဒၣ် Republican ဒီးလၢ Senate ပူၤန့ၣ်နီၤ Republican အိၣ်ဝဲဒၣ်အဂၤ 50 နီၤ. အဃိသတးန့ၣ်မ့ၢ်နီၤ ပှၤသ့ၣ်ညါပာ်စၢၤလံလၢအဝဲကထူၣ်ဖျဲးထီၣ်လံ. ဘၣ်ဆၣ်ဒီးနီၤ အထူၣ်ဖျဲးထီၣ်ဧါ အဝဲန့ၣ် အမ့ၢ်ထူၣ်ဖျဲးထီၣ်ဒၣ်လဲာ်နီၤ အဝဲန့ၣ် ပတဲတၢ်လဲၣ် တမ့ၢ်လၢ အဝဲန့ၣ်ခီဖျိလၢအကဲဒၣ်ထံရူၢ်ကီၢ်သဲးနီၤ တၢ်လိာ်ကွီၢ်အဃိသတးန့ၣ်နီၤ ဟ့ၣ်တၢ်ဒိမ့ၢ်နီၤ ပှၤတဂၤလၢအတၢ်ကမၣ်မ့ၢ်အိၣ်ဒၣ်လဲာ် ထူၣ်ဖျဲးထီၣ်သ့ တၢ်ဝဲအံၤန့ၣ်နီၤ တဒိးသန့ၤထီၣ်သးလၢနီၤ စံၣ်ညီၣ်ကွီၢ်ထံၣ်န့ၢ်ဝဲဒၣ်လၢ ပှၤတဂၤအတၢ်ကမၣ်အိၣ်ဒီး ဆၢတဲာ်တၢ်ကမၣ်အိၣ်သ့ဒ်န့ၣ်တမ့ၢ်ဘၣ်နီၤ. အဝဲဒိးသန့ၤထီၣ်သးလၢပှၤ support အီၤအဖီခိၣ်နီၤ အဃိသတးန့ၣ် အဝဲထူၣ်ဖျဲးထီၣ်နီၤ. ဒီး တုၤလၢအဝဲန့ၣ် statement နီၤ တၢ်ပာ်ဖျါထီၣ်ဝဲဒၣ်လၢနီၤ ကီၢ်ခိၣ်လီၢ်လံၤ Donald Trump ထူၣ်ဖျဲးထီၣ်ဝံၤန့ၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ တဲဒၣ်လၢ This has been yet another phase of the greatest witch hunt in the history of our country နီၤ. No president has ever gone through anything like this နီၤ. အတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ်လၢပထံကီၢ်ပူၤန့ၣ်မ့ၢ်နီၤ တၢ်လူၤဖီၣ်ဝဲဒၣ်တၢ်နါဝဲန့ၣ် အဒိၣ်ကတၢၢ်တဘျီနီၤ. ဒီးအဝဲန့ၣ်ကီၢ်ခိၣ်ဂၤနီၤ လၢဘၣ်လဲၤခီဖျိတၢ်ဒ်န့ၣ် တအိၣ်နီတဂၤဘၣ်နီၤ. ဒီးအမ့ၢ်ကဲဃဲၤနီၤ ဘၣ်မနုၤဃိလဲၣ် တၢ်လိာ်ကွီၢ်ခံဝီညါနီၤ. ဒီးအဝဲ supporter ဖးဂ့ၤညါ ဘၣ်မနုၤဃိလဲၣ် ထူၣ်ဖျဲးထီၣ်ဝဲဒၣ်ခံဝီလၢာ်နီၤ. ဘၣ်ဆၣ်ဒီးလၢတၢတဘျီန့ၣ် ဆိကမိၣ် evidence တအိၣ်ထဲန့ၣ်ဘၣ်နီၤ. ဘၣ်ဆၣ်ခံဘျီတဘျီန့ၣ်နီၤ အဝဲန့ၣ် evidence န့ၣ်လီၤဆီမ့ၢ်နီၤ ဒ်လဲၣ်ဂ့ၤသ့ၣ်နီၤ အဝဲထူၣ်ဖျဲးထီၣ်နီၤ. ဒီးအဝဲန့ၣ်တၢ်ကစီၣ်ဖဲအီၤဒ်န့ၣ်နီၤ တဲဝဲဒၣ်လၢ ကီၢ်ခိၣ်လီၢ်လံၤ Donald Trump အီၤဒ်န့ၣ်နီၤ အဝဲတ condemn နီၤ စံးတၢ်န့ၣ် တတဲဟးဂီၤဝဲဒၣ် ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်ဘၣ်နီၤ. ဒီးအဝဲန့ၣ် အဝဲတဲဝဲဒၣ်မ့ၢ်နီၤ our history နီၤ patriotic and beautiful movement to make America great again has only just begun နီၤ. အဝဲတဲဒၣ်နီၤ အဝဲန့ၣ်ပတၢ်စံၣ်စိၤ ဒီးပှၤလၢအအဲၣ်ဝဲဒၣ်ထံကီၢ်လၢအဝဲန့ၣ် အတၢ်ဟူးဂဲၤလၢအဂ့ၤဒိၣ်မးနီၤ လၢကမၤဒိၣ်ထီၣ်ထီထီၣ်ဝဲဒၣ်အမဲရကၤအသီတဘျီန့ၣ် စးထီၣ်ဝဲလီၤနီၤ. In the month အဝဲန့ၣ် အဝဲတဲဝဲဒၣ်တၢ်ကတိၤအံၤန့ၣ် တချုးဒ်လၢတၢ်ကဲထီၣ်ဒံးဘၣ် အမဲာ်ညါတနွံမ့ၢ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢနီၤ Republican အခိၣ်လၢအမ့ၢ်ဝဲဒၣ် Mitch McConnell အီၤဒ်န့ၣ်နီၤ အဝဲတဲဝဲဒၣ်နီၤ the people who stormed this building believe they were acting on the wishes and instruction of their president နီၤ. မ့မ့ၢ် Mitch McConnell အီၤဒ်န့ၣ် အဝဲတဲဝဲဒၣ်လၢနီၤ ပှၤသ့ၣ်တဖၣ်လၢအလဲၤနုာ်လီၤဒီးမၤတၢထီၣ်တၢလီၤမၤဟးဂီၤတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်အီၤဒ်န့ၣ်နီၤ နာ်ဝဲဒၣ်လၢအမၤဝဲဒ်အဝဲန့ၣ်ကီၢ်ခိၣ်အတၢ်မၢလီၤအသိလီၤမ့ၢ်နီၤ. ဒီး Republican နွံဂၤလၢအဟ့ၣ်ဝဲဒၣ်တၢ်ဖးလၢအဝဲန့ၣ် yes နီၤ လၢအဝဲန့ၣ် တနံၤညါအံၤနီၤ လၢဘျီၣ်ဒိၣ်ထးခီန့ၣ်နီၤ မ့ၢ်ဝဲဒၣ် Senator Richard Burr လၢ North Carolina, Bill Cassidy လၢ Louisiana, Susan Collins လၢ Maine, Lisa Murkowski လၢ Alaska, Mitt Romney လၢ Utah, Ben Sasse of Nebraska ဒီး Patrick Toomey of Pennsylvania နီၤ. အဝဲန့ၣ်ကီၢ်စဲၣ်အဝဲနွံဘ့ၣ်ဝဲန့ၣ် Senate မ့ၢ်နီၤ ဘျီၣ်ဒိၣ်ထးခီပဒိၣ်နွံဂၤဝဲန့ၣ်နီၤ အမ့ၢ်ဒၣ် Republican ခိၣ်နၢ်သ့ၣ်တဖၣ်လၢအဟ့ၣ်ဝဲဒၣ်တၢ်ဖးလၢ yes မ့ၢ်နီၤ. စံးတၢ်န့ၣ် ထီဒါဝဲဒၣ်အဝဲန့ၣ် တၢ်ကဲထီၣ်သးလၢ ဘျီၣ်ဒိၣ် sorry, US Capitol ဒီးအဝဲန့ၣ် ပကတဲဒ်လဲၣ် အပာ်ဖျါထီၣ်ဝဲဒၣ်လၢ တၢ်လိာ်ကွီၢ်ဝဲဒၣ်ကီၢ်ခိၣ် Donald Trump ဘျီန့ၣ် အဝဲသ့ၣ်ထံၣ်ဝဲဒၣ်လၢတၢ်ကမၤအိၣ်မ့ၢ်နီၤ အဲၣ်ဒိးစံးတၢ်ဒ်န့ၣ်နီၤ. ဒီးမ့မ့ၢ်ဝဲဒၣ် Democrat သ့ၣ်တဖၣ်အီၤဒ်န့ၣ်နီၤ တမ့ၢ်လၢအဝဲသ့ၣ်သးမံဘၣ်နီၤ အဝဲသ့ၣ်တဲဝဲဒၣ်လၢနီၤ ကီၢ်ခိၣ်လီၢ်လံၤ Donald Trump ဝဲမ့ၢ်နီၤ ကဘၣ်ဟ့ၣ်ဝဲဒၣ် price မ့ၢ်နီၤ တၢ်လၢအမၤနီၤ. ဘၣ်ဆၣ်ဒီးနီၤ တၢ်ကတိၤသ့ၣ်န့ၣ်မ့ၢ်ဒၣ်တၢ်လၢအလီၢ်လီၢ်လၢအတဲတ့ၢ်ဝဲအပူၤကွံာ်နီၤ တၢ်ကဲထီၣ်သးဝဲအံၤန့ၣ် အဝဲသ့ၣ်ဒ်တၢ်အုၣ်ကီၤပာ်ဖျါအသိးနီၤ ပှၤလၢအဟဲသ့ၣ်တဖၣ်န့ၣ်နီၤ အဝဲသ့ၣ်ဟဲဝဲဒၣ်လၢနီၤ အဝဲန့ၣ်ကီၢ်ခိၣ်လီၢ်လံၤ Donald Trump မ့ၢ်နီၤ အတၢ်ဃ့ထီၣ်ဖီခိၣ်မ့ၢ်နီၤ. စံးတၢ်န့ၣ် အဝဲတဲဝဲဒၣ်လၢနီၤ တၢ်ဃုထၢတဘျီညါအံၤတမ့ၢ်အမံၤအတီဘၣ်. အဃိသတးန့ၣ် အဝဲန့ၣ် ဒ်သိးတၢ်ဃုထၢဝဲအံၤကဟးဂီၤအဂီၢ်နီၤ election ကဟးဂီၤန့ၣ်နီၤ တၢ်ကဘၣ်မၤဟးဂီၤနီၤ တၢ်ကဘၣ် rig အီၤမ့ၢ်နီၤ. ဘၣ်ဆၣ်ဒီးနီၤ မ့မ့ၢ်လၢ Republican တပၤနီၤ ပီၢ်ရီခံဂၤလၢအကတိၤနီၤ ဂဲၤလိာ်စၢၤဝဲဒၣ် ကီၢ်ခိၣ်လီၢ်လံၤ Donald Trump ဒ်န့ၣ် အဝဲတဲဒၣ်လၢကီၢ်ခိၣ် Donald Trump ဒၣ်ဝဲန့ၣ် အဝဲသူဝဲဒၣ် freedom of speech လီၤမ့ၢ်နီၤ လၢတၢ်ကတိၤလၢအမ့ၢ် fight န့ၣ်နီၤ Republican ခိၣ်နၢ်ဂၤသ့ၣ်တဖၣ်သူဝဲဒၣ်အါမးအဃိသတးန့ၣ် တဲဒၣ်နဒုးဘျါစဲးအီၤလၢတၢ်ဂ့ၢ်ဝဲအံၤတသ့ဘၣ်နီၤ. ဒ်လဲၣ်ဂ့ၤသ့ၣ်နီၤ အဝဲန့ၣ်တၢ်ဂ့ၢ်တၢ်ကျိၤဝဲအံၤဝံၤဝံၤနီၤ အဃိသတးန့ၣ် ရှဲကွံာ်န့ၣ် ဂ့ၤတမံၤနီၤ. ဘၣ်မနုၤဃိလဲၣ်နီၤ တၢ်လၢပဒိၣ်ဘၣ်မၤန့ၣ် အိၣ်ဝဲဒၣ်အါမးဒီးခဲအံၤန့ၣ်နီၤ ကီၢ်အမဲရကၤနီၤ ပထံကီၢ်ဒီးဘၣ်ကွၢ်ဆၢၣ်မဲာ်ဝဲဒၣ်နီၤ coronavirus တၢ်ဆါနီၤ ဒ်န့ၣ်အသိးနီၤ ထံဖိကီၢ်ဖိလၢအတၢ်ဖံးတၢ်မၤလီၤမၢ်သ့ၣ်အိၣ်ဝဲဒၣ်အါမးဒီးတၢ်ကီတၢ်ခဲအဂၤအိၣ်အါမးလၢအဝဲသ့ၣ်ကဘၣ် focus မ့ၢ်နီၤ. အဃိသတးန့ၣ်နီၤ လၢအပူၤကွံာ် 4 နံၣ်ဒၣ်ဝဲ ဒီးကီၢ်ခိၣ် Donald Trump ဒၣ်ဝဲအတၢ်ဂ့ၢ်တၢ်ကျိၤဒီးတၢ်သ့ၣ်န့ၣ်ဝံၤဝံၤလံ အဃိသတးန့ၣ်ဂ့ၤဝဲဒၣ်တမံၤမ့ၢ်နီၤ မ့ၢ်ဘၣ်တဲန့ၣ် ဒီးပကလဲၤဝဲဒၣ်အဝဲန့ၣ် ဆူညါတခါမ့ၢ်နီၤ ဆူညါတခါန့ၣ် ဘၣ်ဃးဝဲဒၣ်လၢ Minneapolis နီၤ Minneapolis န့ၣ် အကဲဝဲဒၣ် ဝ့ၢ်ဖးဒိၣ်တဖျၢၣ်လၢ Minnesota ပူၤနီၤ Minneapolis ဒီးအဝဲန့ၣ် ဝ့ၢ်ခိၣ် Saint Paul န့ၣ် အဝဲန့ၣ် ဆဲးလိာ်သးနီၤ တၢ်ကိးဝဲဒၣ်လၢ Twin City မ့ၢ်နီၤ ဝ့ၢ်သဃံၣ်မ့ၢ်နီၤ. ဒီး Minneapolis တဲဝဲဒၣ် တၢ်ကစီၣ်ပာ်ဖျါဝဲဒၣ် Minneapolis ကသူဝဲဒၣ်စ့နီၤ စ 6.4 million နီၤ ဃုဖီၣ်လွံၢ်ကကွဲၢ်နီၤ လၢက recruit ဝဲဒၣ်နီၤ က recruit ဝဲဒၣ် ပၢၤကီၢ်အသီသ့ၣ်တဖၣ်နီၤ police officer နီၤ ကဃုဝဲဒၣ် police officer သ့ၣ်တဖၣ် ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ Minneapolis အဝဲသ့ၣ် plan လီၤဃာ်ဝဲဒၣ်လၢကသူဝဲဒၣ်စ့နီၤ ဃုကကွဲၢ်ဒီးလွံၢ်ကလီၢ်ဘျဲၣ်လၢ ကငါဝဲဒၣ်မ့ၢ်နီၤ စံးတၢ်န့ၣ် က hire ဝဲဒၣ် ပၢၤကီၢ်အသီသ့ၣ်တဖၣ်နီၤ ဒီးအဝဲန့ၣ် City Council member ဒၣ်ဝဲ ဒီး activist group သ့ၣ်တဖၣ်နီၤ အဝဲသ့ၣ်ဟီဒ်န့ၣ် ကတိၤန့ၢ်ခဲဝဲဒၣ်တၢ်လၢနီၤ တဲဒၣ်ပၢၤကီၢ်န့ၣ်နီၤ တၢ်ကဘၣ်ဆီတလဲကွံာ်ဝဲဒၣ်အီၤလၢဘံၣ်ဘၢကန့ၣ်အပိစါမ့ၢ်နီၤ ဒ်စးထီၣ်ဝဲဒၣ်လၢတၢ်ကဲထီၣ်သးလၢ George Floyd လၢအမ့ၢ်ဒၣ်ပှၤသူဖံဖိတဂၤနီၤ Derek Chauvin လၢအကဲဝဲဒၣ်နီၤ ပၢၤကီၢ်လၢ Minneapolis တဂၤနီၤ အဝဲ handcuff ဝဲအီၤ ဒီးအသံဝဲဒၣ်လၢအဝဲစုဖီလာ်မ့ၢ်နီၤ မ့ၢ်ဘၣ်တဲန့ၣ် အဃိသတးန့ၣ် လၢတၢ်ကဲထီၣ်ဖဲန့ၣ်ဝံၤန့ၣ်နီၤ advocates တဘျုးဖုနီၤ ဒီးပှၤလၢအဟူးဂဲၤတၢ် activist သ့ၣ်တဖၣ်န့ၣ်နီၤ အဝဲသ့ၣ်ကတိၤန့ၢ်ခဲဒၣ်လၢတၢ်ကြၢးဆီတလဲဝဲဒၣ်ပၢၤကီၢ်အက့ၢ်အဂီၤဒီး တၢ်ကြၢးဒုးကဲထီၣ်က့ၤဝဲဒၣ်လၢ community police ကန့ၣ် ဒ်လဲၣ်ဂ့ၤသ့ၣ်နီၤ City Council ဒၣ်ဝဲနီၤ အဝဲဟ့ၣ်ဝဲဒၣ်တၢ်ဖးနီၤ လၢ Friday နီၤ တနံၤ လၢအပူၤကွံာ်တနံၤညါအံၤ လၢက approve ဝဲဒၣ်စ့နီၤ စ့လၢတၢ်ကဃုထၢအါထီၣ်ဝဲဒၣ် officer သ့ၣ်တဖၣ်အဂီၢ်နီၤ ဒီးအတဲဒၣ် department လၢအဝဲန့ၣ် ပလဲၤ department နီၤ အတဲဝဲဒၣ်လၢအဝဲသ့ၣ်အိၣ်ဝဲဒၣ်နီၤ ပၢၤကီၢ်ခဲလၢာ်ခဲဆ့ 638 ဂၤလၢကမၤတၢ်အဂီၢ်နီၤ ဒီးအဝဲန့ၣ် စှၤဒိးန့ၢ်ဒံးဝဲဒၣ်အဂၤ 200 ဒ်အလိၣ်ဘၣ်ဝဲအသိးမ့ၢ်နီၤ စံးတၢ်န့ၣ် ကြၢးအိၣ်ဝဲဒၣ် 800 ဘျဲၣ်မ့ၢ်နီၤ ဘၣ်ဆၣ်ဒီးအတၢ်အိၣ်လီၤ 600 ဘျဲၣ်လီၤ တလၢဘၣ်မ့ၢ်နီၤ တလၢဘၣ်နီၤ အဃိသတးန့ၣ်နီၤ တဲဝဲဒၣ်လၢ စးထီၣ်ဝဲဒၣ်လၢနီၤ George Floyd တၢ်ဂ့ၢ်ကဲထီၣ်သးဝံၤအလီၢ်ခံန့ၣ်နီၤ ပၢၤကီၢ်တနီၤဟးထီၣ်လၢတၢ်ဖံးတၢ်မၤ ဟးထီၣ်လၢမူဒါတနီၤနီၤန့ၣ်နီၤ ဃ့ထီၣ်ဝဲဒၣ် extended medical leave မ့ၢ်နီၤ အဝဲန့ၣ်ဃ့အိၣ်ဘှံးလၢ တၢ်အိၣ်ဆူၣ်ချ့အဂီၢ်ဒ်န့ၣ်သ့ၣ်နီၤ အဃိသတးန့ၣ်တဲဒၣ်အဝဲသ့ၣ်အပၢၤကီၢ်တအိၣ်ဝဲဒၣ်လၢလၢလီၢ်လီၢ်ဘၣ်နီၤ ဒီးအဝဲသ့ၣ်ကဘၣ်ဒုးအိၣ်ထီၣ်ဝဲဒၣ် recruit classes မ့ၢ်နီၤ တၢ်မၤလိဒ်သိးအဝဲန့ၣ် training လၢအဝဲန့ၣ် ပၢၤကီၢ်အသီသ့ၣ်တဖၣ်အဂီၢ်နီၤ ဒီးအဝဲသ့ၣ်တဲဒၣ်နီၤ တုၤလၢနံၣ်ကတၢၢ်န့ၣ်နီၤ အဝဲသ့ၣ်ပညိၣ်ဝဲဒၣ်လၢ ကအိၣ်ဒီးပၢၤကီၢ်ခဲလၢာ်ခဲဆ့န့ၣ် 674 ဂၤမ့ၢ်နီၤ ဒီးခဲခဲအံၤန့ၣ်နီၤ အဝဲသ့ၣ်က hire ဝဲဒၣ်မ့ၢ်နီၤ ကဟ့ၣ်ဝဲ ကဃုထၢဝဲဒၣ်န့ၣ်နီၤ 28 ဂၤဒၣ်ဝဲန့ၣ် အိၣ်ဝဲဒၣ်လၢ process ပူၤလံ အဝဲန့ၣ် Star Tribune လၢအကဲဝဲဒၣ် Minneapolis တၢ်ကစီၣ်ဒီးဝဲပာ်ဖျါထီၣ်ဝဲနီၤ ဒီး George Floyd လၢအကဲဒၣ်ပှၤသူဖံဖိနီၤ ပိာ်ခွါတဂၤလၢအသံဝဲဒၣ်လၢနီၤ ပၢၤကီၢ်အစုပူၤနီၤ မ့ၢ်ဝဲဒၣ် လါမ့ၤ 25 သီမ့ၢ်နီၤ လၢ 2020 အပူၤနီၤ ဖဲန့ၣ်န့ၣ်နီၤ protest နီၤ ဒီးတၢ်တၢထီၣ်တၢလီၤသးန့ၣ်နီၤ ရၤလီၤသး လၢကီၢ်အမဲရကၤနီၤ ထံကီၢ်ဒီဘ့ၣ်ဃၣ်ဃၣ်လီၤမ့ၢ်နီၤ ဝ့ၢ်ဖးဒိၣ်သ့ၣ်တဖၣ်ပှၤ protest ဝဲဒၣ်အါမးနီၤ တုၤစ့ၢ်ကီးဝဲဒၣ်လၢ France သ့ၣ်နီၤ ဒီးလၢ Japan သ့ၣ်နီၤ ထံဂုၤကီၢ်ဂၤသ့ၣ် protest စ့ၢ်ကီးဝဲဒၣ်ဘၣ်ဃးဒီးလၢတၢ်ဂ့ၢ်ဝဲန့ၣ်နီၤ ဒီး အဝဲန့ၣ် City Council ဒၣ်ဝဲန့ၣ်နီၤ အဝဲသ့ၣ် ပှၤမ့ၢ် ကတိၤန့ၢ်ခဲလၢာ်နီၤ ကဆီတလဲဝဲဒၣ်ပၢၤကီၢ်အက့ၢ်အဂီၤနာ်က့နီၤ တဲဒၣ်ပှၤကမျၢၢ်ဖိလၢအဃ့ထီၣ်ဝဲဒၣ်ပၢၤကီၢ်န့ၣ်မ့ၢ်နီၤ ဃ့ထီၣ်ဝဲဒၣ်ပၢၤကီၢ်န့ၣ်အိၣ်နီၤ အဃိသတးန့ၣ် တဲဒၣ်လၢကဘၣ်မၤအါထီၣ်ပၢၤကီၢ် အဃိသတးန့ၣ် အဝဲသ့ၣ်တဖၣ်န့ၣ် ကထၢအါထီၣ်ဝဲဒၣ်ပၢၤကီၢ် ဒ်န့ၣ်အသိးနီၤ တဲဒၣ်တၢ်ကရၢကရိလၢ Minneapolis လၢအမ့ၢ်ဝဲဒၣ် Yes 4 နီၤ တၢ်ကရၢကရိဖဲန့ၣ်နီၤ အဝဲသ့ၣ်ဒိးန့ၢ်ဘၣ်စ့ၢ်ကီးဒၣ်စ့ဘူးထီၣ်ဝဲဒၣ်တကကွဲၢ်ဃၣ်ဃၣ်နီၤ အဝဲန့ၣ် ယဲၢ်ကလီၢ်မ့ၢ်နီၤ မ့ၢ်ဘၣ်တဲန့ၣ်နီၤ လၢ George Soros လၢအကဲဒၣ်ပှၤဒိၣ်ကျိၣ်ဒိၣ်စ့လၢအဝဲန့ၣ် Washington DC တဂၤနီၤ ဒီးအဝဲကသူဝဲဒၣ်စ့တဖၣ်န့ၣ် လၢကဒုးအိၣ်ထီၣ်ဝဲဒၣ်ဒ်သိး community ပၢၤကီၢ်မ့ၢ်နီၤ လီၤဂာ်ဝဲဒၣ်ဒ်သိး ဘံၣ်ဘၢကကန့ၣ်မ့ၢ်နီၤ ဒီးအဝဲသ့ၣ်လိၣ်ဘၣ်ဝဲဒၣ် signature န့ၣ်နီၤ 200,000 နီၤ လၢအဝဲန့ၣ် တုၤလၢလါမၢ်ၡး 31 သီန့ၣ်နီၤ အဝဲသ့ၣ် ကဘၣ်ဒိးန့ၢ်ဘၣ်ဝဲဒၣ် signature 200,000 နီၤ လၢဒ်သိး စ့ဝဲအံၤန့ၣ် approve တၢ်ကဟ့ၣ်အီၤအဂီၢ်မ့ၢ်နီၤ အဃိသတးန့ၣ် ပှၤလၢအကဟ့ၣ်စ့တဂၤဒ်န့ၣ် တဲအီၤမ့ၢ်နီၤ အဝဲန့ၣ် ပှၤမ့ၢ် သးလီၤပလိာ်ဒီးသုနီၤ မ့ၢ်အိၣ်ဝဲဒၣ်နီၤ ဒီးမ့ၢ်ဟ့ၣ်လီၤ signature 200,000 မးန့ၣ် နကဒိးန့ၢ်ဘၣ်ဒၣ်စ့ဝဲအံၤနီၤ လၢနကဒုးအိၣ်ထီၣ်ဝဲဒၣ်နီၤ community police အဂီၢ်နီၤ အဝဲအံၤန့ၣ်မ့ၢ်ဒၣ်တၢ်ကစီၣ်လၢ Minneapolis ဒီးပကလဲၤဝဲဒၣ်ဆူညါတခါနီၤ ဆူညါတခါန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ G7 leaders သ့ၣ်တဖၣ်န့ၣ်နီၤ အဝဲသ့ၣ်ရဲၣ်ကျဲၤလီၤဝဲဒၣ်လၢကအိၣ်ဖှိၣ်ဝဲဒၣ်ခဲကတနွံမ့ၢ်နီၤ ဒီး G7 န့ၣ်မ့ၢ်မနုၤလဲၣ်နီၤ ယဃုသ့ၣ်ညါဒီး G7 န့ၣ်နီၤ အကဲဝဲဒၣ်နီၤ ထံဒိၣ်ကီၢ်လဲၢ်ကရၢတခါလၢအကဲဒၣ် industrialized democracy နီၤ ထံကီၢ်လၢအလဲၤထီၣ်လဲၤထီ အဝဲန့ၣ်ဖးဒိၣ်လၢအဝဲန့ၣ် အကဲဒၣ် democracy ထံကီၢ်လၢအမ့ၢ်ဒၣ် Canada, France, Germany, Italy, Japan ဒီးအဝဲန့ၣ် United Kingdom ဒီး United States နီၤ နွံဘ့ၣ်ဝဲအံၤန့ၣ်နီၤ အဝဲသ့ၣ်ပာ်ဖှိၣ်မၤသကိးတၢ်နီၤ လၢ international security နီၤ ထံကီၢ်အါဘ့ၣ်တၢ်ဘံၣ်တၢ်ဘၢအဂီၢ် ဒီး energy policy မ့ၢ်နီၤ အဝဲန့ၣ်ဝံသဟီၣ် policy သ့ၣ်တဖၣ်အဂီၢ်ဒီး global economic governance နီၤ အဝဲန့ၣ်ဟီၣ်ခိၣ်ဒီဘ့ၣ်မုၢ်ကျိၤဝဲၤကွာ်အဂီၢ်နီၤ ဒီးအဝဲသ့ၣ်မၤသကိးဝဲဒၣ်တၢ်ဒ်န့ၣ် ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်ကထံၣ်လိာ်သးနီၤ ဒီးတၢ်ကစီၣ်လၢ London British တဲဝဲဒၣ်နီၤ Saturday နီၤ လၢအဝဲန့ၣ် G7 တၢ်ထံၣ်လိာ်ဝဲဒၣ်သးနီၤ ဆိကတၢၢ်တဘျီလၢတနံၤညါအံၤအပူၤန့ၣ်နီၤ တၢ်ကမၤအီၤခဲကတနွံနီၤ ဒီး United Kingdom အကိတိာ်ခိၣ်ကျၢၢ်လၢအမ့ၢ်ဒၣ် Boris Johnson ဒၣ်ဝဲ အဝဲကမ့ၢ်ဒၣ်ပှၤတဂၤလၢနီၤ အက host ဝဲဒၣ် ကမ့ၢ်ဒၣ်ပှၤတဂၤလၢရဲၣ်ကျဲၤဝဲဒၣ် G7 တၢ်ထံၣ်လိာ်သးဝဲအံၤနီၤ အဝဲသ့ၣ်ကမၤဝဲဒၣ်လၢ virtual meeting မ့ၢ်နီၤ လၢအဝဲန့ၣ် online ပူၤလီၤမ့ၢ်နီၤ virtual meeting ဆိကတၢၢ်တဘျီစးထီၣ်ဝဲဒၣ်လၢလါအ့ဖြ့ၣ် 2020 န့ၣ် အဝဲသ့ၣ်ထံၣ်လိာ်သးတဘျီမ့ၢ်နီၤ စးထီၣ်လၢန့ၣ်ဒီးတုၤလၢခဲအံၤန့ၣ် ကမ့ၢ်ဒၣ်အဆိကတၢၢ်တဘျီလၢအဝဲသ့ၣ်ကထံၣ်လိာ်သးနီၤ ဒီး Boris Johnson တဝဲန့ၣ်နီၤ တဲဒၣ်လၢအဝဲကျဲးစၢးမၤဂ့ၤထီၣ်က့ၤဝဲဒၣ်အမံၤလၢ international အဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်အမဲာ်ညါနီၤ ပာ်ဃုာ်စ့ၢ်ကီးအကစၢ်ထံကီၢ်ပူၤနီၤ ဘၣ်မနုၤဃိလဲၣ်နီၤ ဘၣ်ဃးဝဲဒၣ်လၢ United Kingdom နီၤ British အဝဲန့ၣ် British တမ့ၢ် UK ဘၣ်နီၤ British ဟးထီၣ်ကွံာ်ဝဲဒၣ်လၢ အဝဲန့ၣ် EU နီၤ European Union နီၤ European ဘီမုၢ်စၢဖှိၣ်ကရၢအကျါန့ၣ်နီၤ အဝဲသ့ၣ်ဘၣ်တူၢ်ဘၣ်ဝဲဒၣ်တၢ်ပၢပဲာ်သီအိၣ်အါမး ဒ်န့ၣ်အသိးနီၤ Boris Johnson န့ၣ်မ့ၢ်ဝဲဒၣ်နီၤ ကိတိာ်ခိၣ်ကျၢၢ်တဂၤနီၤ Prime Minister တဂၤလၢအ support ဝဲဒၣ် အမဲရကၤကီၢ်ခိၣ်လီၢ်လံၤ Donald J Trump ဒီး အဝဲအဲၣ်ဒိးမၤဂ့ၤထီၣ်အမံၤဘၣ်မနုၤအဃိလဲၣ်နီၤ လၢအဝဲန့ၣ် အမဲရကၤကီၢ်ခိၣ်လီၢ်လံၤ Donald J Trump ပၢဒၣ် 4 နံၣ်အတီၢ်အခါန့ၣ်နီၤ အါတက့ၢ်ထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ် အသးတၢ်ထံၣ်တလီၤပလိာ်ဒီးအီၤဘၣ်မ့ၢ်နီၤ မ့ၢ်ဘၣ်တဲလၢအဝဲန့ၣ် တၢ်ကတိၤလၢအဝဲန့ၣ်အဆဲးလၤဒီး တၢ်ထံၣ်တလီၤပလိာ်ဒီးအီၤဘၣ် အဃိသတးန့ၣ် တၢ် support ဝဲဒၣ်ကီၢ်ခိၣ်လီၢ်လံၤ Donald Trump ယၤ ဘၣ်မနုၤအဃိလဲၣ် အဝဲဟးထီၣ်ကွံာ်ဝဲဒၣ်လၢ အဝဲန့ၣ် တၢ်ဒုးဝဲဒၣ်နီၤ မူခိၣ်ကလံၤသီၣ်ဂီၤနီၤ အဝဲန့ၣ် Paris Accord မ့ၢ်ဂ့ၤ ဒီးဒ်န့ၣ်အသိးနီၤ တၢ်ကရၢကရိအဂၤလၢအဝဲဟးထီၣ်ကွံာ်ဝဲဒၣ်အိၣ်နီၤ အဃိသတးန့ၣ် ထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်တၢ်ထံၣ်တလီၤပလိာ်ဘၣ် ဒီး Boris Johnson န့ၣ် မ့ၢ်ပှၤတဂၤလၢအဆီၣ်ထွဲအီၤအဃိန့ၣ်နီၤ လီၤဂာ်ဝဲဒၣ်လၢအမံၤဘၣ်ဒိမ့ၢ်နီၤ ခဲအံၤအဝဲကျဲးစၢးမၤဂ့ၤထီၣ်က့ၤဝဲဒၣ်အမံၤနီၤ အဃိသတးန့ၣ်နီၤ အဝဲတဲဝဲဒၣ်မ့ၢ်နီၤ I hope 2021 will be remembered as the year humanity worked together like never before to defeat a common foe နီၤ တဲဝဲဒၣ် သးမုၢ်လၢ်ဝဲဒၣ်လၢ 2021 ဝဲအံၤန့ၣ်နီၤ တၢ်ကသ့ၣ်နီၣ်ထီၣ်ဒ်အမ့ၢ်ဝဲဒၣ်နီၤ ပှၤဟီၣ်ခိၣ်ဖိမၤသကိးတၢ်နီၤ မၤသကိးတၢ်လၢ အဝဲန့ၣ် က defeat ဒ်သိးကမၤနၢၤမၤဃၣ်ကွံာ်ဝဲဒၣ်နီၤ အဒုၣ်ဒါအဝဲန့ၣ်လၢအဝဲသ့ၣ်ဒုးသကိးမ့ၢ်နီၤ အဲၣ်ဒိးစံးတၢ်န့ၣ် foe န့ၣ်ကဲဝဲဒၣ် ဒ်သိး လီၤဂာ်ဒ်သိးအဒုၣ်ဒါမ့ၢ်ကဲဒၣ်တၢ်ဆူးတၢ်ဆါမ့ၢ်နီၤ အဲၣ်ဒိးတဲဒၣ် coronavirus တၢ်ဆါဝဲအံၤနီၤ ဒီးအဝဲသ့ၣ်ကထံၣ်လိာ်သးန့ၣ် ကကတိၤသကိးဝဲဒၣ်တၢ်နီၤ ဘၣ်ဃးဝဲဒၣ်လၢနီၤ international economy အဂ့ၢ်မ့ၢ်ဂ့ၤနီၤ ထံ ဟီၣ်ခိၣ်ဒီဘ့ၣ်မုၢ်ကျိၤဝဲၤကွာ်အဂ့ၢ်မ့ၢ်ဂ့ၤ ဒီးအဝဲန့ၣ် တၢ်ကဟုကယာ်က့ၤဝဲဒၣ် ခိၣ်ဃၢၤ nature သ့ၣ်တဖၣ်ဒီးတၢ်မၤကဆှီထီၣ်က့ၤဝဲဒၣ်နီၤ ကလံၤနီၤ ဒီးတၢ်မၤဂ့ၤထီၣ်က့ၤဝဲဒၣ် ဒ်သိးတၢ်ကဒုးဝဲဒၣ် climate change မ့ၢ်နီၤ မူခိၣ်ကလံၤသီၣ်ဂီၤတၢ်ဆီတလဲသ့ၣ်တဖၣ်အဂီၢ်နီၤ အဝဲန့ၣ်မ့ၢ်ဒၣ် G7 အဂ့ၢ်တစဲးတမှဲၤဖိမ့ၢ်နီၤ ဒီးပကလဲၤဝဲဒၣ်ဆူညါတခါနီၤ ဆူညါတခါန့ၣ်မ့ၢ်ဝဲဒၣ်နီၤ ပယီၤသုးနီၤ ပယီၤသုးဒၣ်ဝဲဒီးအတၢ်မၤအၢသ့ၣ်တဖၣ်န့ၣ် အါထီၣ်ဝဲဒၣ်နီၤ ဆူညါကွ့ၢ်ကွ့ၢ်လၢကီၢ်ပယီၤနီၤ ဒီးတနံၤညါအံၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပယီၤသုးမုၢ်ဒၣ်ဝဲန့ၣ်နီၤ ထုးကွံာ်ဝဲဒၣ်နီၤ တၢ်သိၣ်တၢ်သီတၢ်ဘျၢတနီၤနီၤ ဒ်သိးအဝဲသ့ၣ်မၤတၢ်ဖဲအသးကသ့အဂီၢ်နီၤ ဒီးတဲဝဲဒၣ်နီၤ ပယီၤသုးဒၣ်ဝဲနီၤ တနံၤညါအံၤလၢ Saturday န့ၣ်နီၤ အဝဲသ့ၣ်ထုးကွံာ်ဝဲဒၣ်နီၤ တၢ်သိၣ်တၢ်သီတၢ်ဘျၢခံခါလၢအမ့ၢ်ဝဲဒၣ်နီၤ ပှၤလၢအကဖီၣ်ဝဲဒၣ်နီၤ ဒ်သိး ပှၤလၢကလဲၤဖီၣ်တၢ်န့ၣ် တဘၣ်အိၣ်ဒီး တလိၣ်ဝဲဒၣ်လံာ်ပျဲဖီၣ်ဘၣ် warrant နီၤ ဒီးတၢ်လၢအဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢလၢအဝဲသ့ၣ်ဒုးအိၣ်ထီၣ်က့ၤဝဲဒၣ်န့ၣ် လၢထံကီၢ်ဆီတလဲသးတစဲးတမှဲၤအဆၢကတီၢ်န့ၣ်နီၤ နမ့ၢ်ကဖီၣ်ဝဲဒၣ်ပှၤတဂၤဂၤန့ၣ် ကဘၣ်အိၣ်ဝဲဒၣ်ဒီး warrant လၢအကဲဒၣ်လံာ်ပျဲဖီၣ်နီၤ ဒီးလံာ်ပျဲဖီၣ်ဝဲန့ၣ် ပာ်ဖျါထီၣ်ဝဲဒၣ်နဖီၣ်ပှၤတဂၤလၢ မနုၤမတၤအဂ့ၢ်လဲၣ်ဒ်န့ၣ်မ့ၢ်နီၤ ဒ်န့ၣ်အသိးနီၤ အိၣ်စ့ၢ်ကီးဝဲဒၣ်တၢ်ဘျၢတထံၣ်လၢနီၤ private property နီၤ စံးတၢ်န့ၣ် ပှၤကမျၢၢ်အတၢ်စုလီၢ်ခီၣ်ခိၣ် ဒ်သိးအဟံၣ်အဃီသ့ၣ်မတၤသ့ၣ် တၢ်နုာ်လီၤဖဲအသးတသ့ဘၣ် ဘၣ်ဆၣ်ဒီးအဝဲသ့ၣ်ထုးကွံာ်ဝဲနီၤ အဃိသတးန့ၣ် နသ့ၣ်ညါလီၤအဝဲန့ၣ် ထွံၣ်ပယီၤသုးန့ၣ်လီၤဝဲ ဒ်သိးထွံၣ်ပယီၤသုးလီၤ အဃိသတးန့ၣ် အဝဲသ့ၣ်ထုးကွံာ်ဝဲဒၣ်တၢ်သိၣ်တၢ်သီတၢ်ဘျၢ လၢကဂၢၤဃာ်ဝဲဒၣ်နီၤ ပှၤထံဖိကီၢ်ဖိအတၢ်ဘံၣ်တၢ်ဘၢမ့ၢ်ဂ့ၤ ဒီးကဒီသဒၢထံဖိကီၢ်ဖိအတၢ်ဘံၣ်တၢ်ဘၢမ့ၢ်ဂ့ၤ ဒ်သိးအဝဲသ့ၣ်မၤဖဲအသးကသ့အဂီၢ်နီၤ အဃိသတးန့ၣ်နီၤ တဲဝဲဒၣ်လၢ ခဲခဲအံၤန့ၣ်မ့ၢ်နီၤ အဝဲသ့ၣ်ဖီၣ်ဃာ်ဝဲဒၣ်မ့ၢ် ဖီၣ်ဃာ်ဝဲဒၣ်ပှၤလၢအ protest သ့ၣ်တဖၣ်မ့ၢ်ဂ့ၤနီၤ ကအိၣ်ဝဲဒၣ် 300 ဘျဲၣ်နီၤ. ဘၣ်ဆၣ်ဒီးယဆိကမိၣ်ကအါဒိၣ်န့ၢ်ဒံး 300 ဘျဲၣ်မ့ၢ်နီၤ. ဘၣ်မနုၤဃိလဲၣ်လၢအပူၤကွံာ်နီၤ တနွံဒီးအဝဲန့ၣ်တနွံညါအပူၤန့ၣ်နီၤ ပထံၣ်ဝဲဒၣ်လၢအဝဲန့ၣ် Facebook န့ၣ်နီၤ ပှၤအိၣ်လၢကီၢ်ပယီၤပူၤသ့ၣ်တဖၣ် post လီၤဝဲဒၣ်အါမးလၢပှၤလဲၤဖီၣ်အပၢ်သ့ၣ်နီၤ အါတက့ၢ်ပိာ်ခွါသ့ၣ်နီၤ ပှၤလဲၤဖီၣ်အဝဲသ့ၣ်နီၤ သုးနီၤ လဲၤကၠီဒီးကျိဒီးလဲၤလၢတၢ်ခံနီၤ အနၣ်ရံၣ် 10, 11 နၣ်ရံၣ်နီၤ လၢပှၤမံဒ်န့ၣ်အဆၢကတီၢ်လၢတၢ်ဘှံးတၢ်ဘှီးအဆၢကတီၢ်နီၤ ဒီးအဝဲသ့ၣ်လဲၤမူၤလီၤန့ၢ်ပှၤညီ လဲၤမူၤလီၤန့ၢ်ပှၤပၢ်နီၤ လဲၤဖီၣ်ပှၤဒ်န့ၣ်မ့ၢ်နီၤ. ဒီးပှၤလၢအဝဲန့ၣ် ကီၢ်ပယီၤပူၤန့ၣ်နီၤ အထီဒါဝဲဒၣ်နီၤ အထီဒါဝဲဒၣ်ပယီၤသုးဝဲအံၤန့ၣ်တဲာ်တဲာ်လီၤနီၤ အဝဲသ့ၣ်နီၤ ဘၣ်မနုၤဃိလဲၣ်နီၤ အဝဲသ့ၣ်အိၣ်ဘၣ်ဝဲဒၣ်လၢပတဲတၢ်လၢ democracy အတၢ်ပၢဖီလာ်စှၤနံၣ်ဖိလီၤ. ဘၣ်ဆၣ်ဒီးနီၤ အဝဲသ့ၣ်သ့ၣ်ညါဝဲဒၣ်လၢ democracy ဝဲကဲဘျုးလၢအဝဲသ့ၣ်ထံဖိကီၢ်ဖိအဂီၢ် ဆံးအါလဲၣ်မ့ၢ်နီၤ. အဃိသတးန့ၣ် ထီဒါဝဲဒၣ်နီၤ သုးပဒိၣ်တဲာ်တဲာ်ဒီးအဝဲန့ၣ်ပှၤလၢအမၤဝဲဒၣ် civil disobedience နီၤ civil disobedience န့ၣ် ကဲဒၣ်ထံဖိကီၢ်ဖိနီၤ ပာ်ဖျါထီၣ်ဝဲဒၣ်အတၢ်တဒိကနၣ်ဝဲဒၣ်နီၤ ပဒိၣ်လၢအဝဲသ့ၣ်တဆီၣ်ထွဲဘၣ်နီၤ. ဒီးပဒိၣ်ခဲအံၤန့ၣ်နီၤ တမ့ၢ်ဝဲဒၣ်ပဒိၣ်လၢအဝဲသ့ၣ်ဃုထၢထီၣ်စ့ၢ်ကီးဝဲဘၣ်နီၤ. ဒီးအဝဲန့ၣ် ဒ်သိးကၠိသရၣ်မုၣ်သ့ၣ်နီၤ ကသံၣ်သရၣ်သ့ၣ်နီၤ ဒီးပှၤလၢအမၤတၢ်လၢအဝဲန့ၣ် ပၢၤကီၢ်သ့ၣ်ဒၣ်လဲာ်နီၤ အိၣ်ဝဲဒၣ်တနီၤလၢအဝဲသ့ၣ်နီၤ တလဲၤလီၤတၢ်မၤဘၣ်နီၤ. ဒီးကၠိသရၣ်မုၣ်သ့ၣ်နီၤ ထီဒါက့ၤဝဲဒၣ်နီၤ သုးပဒိၣ်ဝဲအံၤဒီးတလဲၤလီၤတၢ်မၤဘၣ် တလဲၤလီၤမူဒါဘၣ်နီၤ. ဒီးသုးပဒိၣ်ခဲအံၤန့ၣ် မၤပျံၤဝဲဒၣ်အဝဲသ့ၣ်နီၤ တဲဒၣ်လၢနီၤ အဝဲသ့ၣ်ဘၣ်ဟဲလီၤက့ၤတၢ်မၤ မ့ၢ်တဟဲလီၤတၢ်မၤဘၣ်ဒီး တၢ်ဟံးဂ့ၢ်ဝီအသ့နီၤ. ဒ်န့ၣ်အသိးနီၤ တဲဝဲဒၣ်လၢ ပယီၤသုးဒီးအဝဲထုးထီၣ်ဝဲဒၣ်နီၤ လံာ်ဖီၣ်ပျဲလၢ warrant မ့ၢ်နီၤ. ဖဲအံၤဟီဒ်န့ၣ်နီၤ ပတဲမုၢ်ကလၢတလိၣ် warrant ဘၣ် ဘၣ်ဆၣ်ဒီးခဲအံၤန့ၣ် အဝဲထုးထီၣ် warrant စံးတၢ်န့ၣ် ဘိးဘၣ်ရၤလီၤဝဲဒၣ်လၢနီၤ ပှၤသ့ၣ်တဖၣ်အံၤန့ၣ်နီၤ မ့ၢ်ပှၤလၢအထီဒါပဒိၣ်ဒီးအဝဲကဖီၣ်ဝဲနီၤ. ဒီးအဝဲန့ၣ်အကျါန့ၣ်နီၤ ပာ်ဃုာ်ဝဲဒၣ် ကၠီၤမ့ၣ်ယူၣ်နီၤ ပှၤမံၤန့ၣ်နီၤ အကဲဝဲဒၣ် 88 ကၠိဖိအဝဲန့ၣ်လီၢ်လံၤတဂၤနီၤ. ဒီးလ့လ့နီၤ လၢအမ့ၢ်ဝဲဒၣ် ထွ့လ့ကိၣ်နီၤ ယတသ့ၣ်ညါဘၣ်ပှၤဒူၣ်အံၤနီၤ. ဒီး ဒ်န့ၣ်အသိးနီၤ အဝဲန့ၣ် အဝဲထုးထီၣ်စ့ၢ်ကီးဝဲဒၣ် warrant လၢကဖီၣ်ဝဲဒၣ်နီၤ ပိာ်မုၣ်တဂၤလၢအမံၤမ့ၢ်ဝဲဒၣ် အံပၣ်စဲလိၤနီၤ တဲပယီၤတဘၣ်လၢၤဘၣ် အံပၣ်စဲလိၤ ဒီးအဝဲန့ၣ်မ့ၢ်ဝဲဒၣ်ပိာ်မုၣ်တဂၤလၢ vocal ဒိၣ်မးနီၤ စံးတၢ်န့ၣ် ကတိၤထီဒါဝဲဒၣ်ပယီၤသုးန့ၣ် တဲာ်တဲာ်လီၤနီၤ တပျံၤနီတစဲးဘၣ်ဒ်န့ၣ်မ့ၢ်နီၤ. ဒီးလၢအဝဲ Facebook န့ၣ်နီၤ ပှၤ follow အီၤန့ၣ် အိၣ်ဝဲဒၣ် တကကွဲၢ်ဘျဲၣ်ညါနီၤ တကကွဲၢ်ဃုကလီၢ်ညါမ့ၢ်နီၤ. ဒီးအဝဲအကစၢ်တဲဒၣ်မ့ၢ်နီၤ I'm so proud to have a warrant issue along with Min Ko Naing နီၤ catch me if you can နီၤ တဲဒၣ် တၢ်ပာ်ကဖၢလၢသးလၢနီၤ ပယီၤသုးဒၣ်ဝဲနီၤ ထုးထီၣ်ဝဲဒၣ်နီၤ warrant လၢကဖီၣ်သးနီၤ ဒ်အဝဲန့ၣ် မ့ၢ်ကိၣ်နၢ်အသိးနီၤ. ဒီးမ့ၢ်ကိၣ်နၢ်န့ၣ်နီၤ လၢ 88 ကၠိဖိအကျါန့ၣ် မ့ၢ်ဝဲဒၣ်ပှၤလၢအဟူးဂဲၤဒီးမံၤဟူသၣ်ဖျါတဂၤလၢ ပယီၤသုးဒီးဟဲဖီၣ်အီၤတဘျုးဘျီဒီး ဒုးကးအီၤမ့ၢ်မၤအၢမၤနးအီၤမ့ၢ်ဂ့ၤနီၤ. အဃိသတးန့ၣ် အဝဲတဲဒၣ်တၢ်ပာ်ကဖၢလၢသးလၢနီၤ ပယီၤသုးဒီးဝဲလူၤဖီၣ်သးဒ်သိးအဝဲန့ၣ် မ့ၢ်ကိၣ်နၢ်အသိးနီၤ တဲဒၣ်နီၤ ဖီၣ်ယၤမ့ၢ်န့ၣ်ဖီၣ်စးခီနီၤ တဲဒၣ်ဒ်န့ၣ်နီၤ. အဃိသတးန့ၣ် ပယီၤမုၣ်တပဲာ်အံၤန့ၣ် တညါဘၣ်နီၤ မ့ၢ်ဘၣ်တဲန့ၣ် ဒီးဒ်န့ၣ်အသိးနီၤ အဝဲသ့ၣ်ဖီၣ်ဃာ်ဝဲဒၣ်နီၤ အောင်ဆန်းစုကြည်မ့ၢ်ဂ့ၤ ဒီးခိၣ်နၢ်အဂၤသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးနီၤ. ဒီး အောင်ဆန်းစုကြည် ဒၣ်ဝဲနီၤ တဲဒၣ်လၢအဝဲ ပှၤသံကွၢ်အဂ့ၢ်အကျိၤနီၤ အဝဲန့ၣ် တၢ်ဆဲးကျၢတအိၣ်ဘၣ် ဘၣ်ဆၣ်ဒီးနီၤ အဝဲန့ၣ် ပယီၤသုးလၢအဘၣ်မူဘၣ်ဒါအီၤဒ်န့ၣ်နီၤ တဲပျးဝဲဒၣ်လၢ တၢ်ခဲလၢာ်ဂ့ၤလီၤမ့ၢ်နီၤ တဘၣ်နီတမံၤဘၣ်မ့ၢ်နီၤ တဲဒၣ်ဒ်န့ၣ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသူဝဲဒၣ်ကျဲနီၤ လၢအအၢအသီနီၤ အကလုာ်ကလုာ်နီၤ လၢကမၤလီၤဘှံးဝဲဒၣ်နီၤ ပှၤထံဖိကီၢ်ဖိလၢအထီဒါအီၤသ့ၣ်တဖၣ်အံၤနီၤ. ဒီးအဝဲသ့ၣ်သူဝဲဒၣ်ကျဲန့ၣ် ပာ်ဃုာ်ဝဲဒၣ်ဒီးပျၢ်လီၤဝဲဒၣ်ပှၤဃိာ်ဖိနီၤ ဒီးဒုးအီဝဲဒၣ်လၢကသံၣ်မူၤဘှီး မၢဝဲတၢ်ဟးမၤကြီတၢ်နီၤ ဟ့ၣ်လီၤဝဲဒၣ်သိလ့ၣ်လၢအကဲဝဲဒၣ်ဒ်သိး non-profit နီၤ ပှၤဟးမၤဘူၣ်တၢ်သ့ၣ်မတၤသ့ၣ်အသိလ့ၣ်နီၤ ဒီး မၢဝဲဒၣ်တၢ်မၤဒ်သိး ဟးမၤ ပာ်မၤသးဒ်သိးအကဲဒၣ်ပှၤ protest ဘၣ်ဆၣ်ဒီးဟးမၤတၢထီၣ်တၢလီၤတၢ်ဒ်န့ၣ်နီၤ. ဒီးအဝဲန့ၣ် အဝဲသ့ၣ်သူဝဲဒၣ်ကျဲအကလုာ်ကလုာ်လီၤပျံၤဒိၣ်မးနီၤ ဒီးလၢအကျါန့ၣ်နီၤ မဟါကတနံၤန့ၣ်နီၤ လၢအဝဲ တရူးဒၣ်ဝဲနီၤ ဆှၢလီၤတၢ်မၤစၢၤလၢကမၤစၢၤအဝဲသ့ၣ်လၢကထီၣ်ထီၣ် firewall နီၤ လၢက control ဝဲဒၣ်နီၤ ပှၤသူဝဲဒၣ် internet သ့ၣ်မတၤသ့ၣ် အဝဲန့ၣ်စ့ၢ်ကီးလီၤပျံၤဝဲဒၣ်ဒိၣ်မးန့ၣ်လီၤနီၤ. ဒီးအဝဲန့ၣ်မ့ၢ်ဒၣ်ပယီၤသုးဒီးကီၢ်ပယီၤတၢ်အိၣ်သးတစဲးတမှဲန့ၣ်လီၤ. ဒီးခဲအံၤန့ၣ် ပကလဲၤဝဲဒၣ်ဒီးစီၤစုညါတခါနီၤ လၢအမ့ၢ်ဝဲဒၣ်နီၤ မူခိၣ်ချံသီဝီတၢ်အိၣ်သးတစဲးဖိနီၤ ဒီးနထံၣ်ယကၤသ့ၣ်ဆကၤတဘ့ၣ်နီၤ တၢ်ချံတပှၢ်လီၤနီၤ ယဆိကမိၣ်သးတၢ်ချံဆံးအါလဲၣ်နီၤ ယဆိကမိၣ်ကအိၣ် -4 သ့ၣ်မတၤသ့ၣ် ယကွၢ်လီၤလၢယ phone န့ၣ်နီၤ တၢ်ချံၣ်န့ၣ် အိၣ်ဝဲဒၣ် -70 degree Fahrenheit နီၤ, အဃိသတးန့ၣ် တၢ်ချံၣ်သပှၢ်လီၤနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ hundreds of thousands without power in northwest US ice storm နီၤ. တဲဝဲဒၣ်လၢကီၢ်အမဲရကၤနီၤ တၢ်လီၢ်ကီၢ်စဲၣ်လၢအအိၣ်ဝဲဒၣ်လၢ မုၢ်နုာ်ကလံၤစိးသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ice storm နီၤ. အဝဲန့ၣ် snow ဒီးကဲထီၣ်ဝဲဒၣ်ယံာ်ကဲဒ်န့ၣ်မ့ၢ်နီၤ. အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂၢၢ်ဒိၣ်တလၢနီၤ, တုၤဒၣ်လဲာ်လၢနီၤ အဝဲန့ၣ်သ့ၣ်သ့ၣ်တဖၣ်န့ၣ်နီၤ snow လၢအအိၣ်တ့ၢ်လၢသ့ၣ်လိၤသ့ၣ်တဖၣ်ကဲထီၣ်ဝဲဒၣ်ထံလီၢ်တကးဒီးဃၢဒီးသ့ၣ်တဖၣ်သ့ၣ်ကၢ်လီၤနီၤ. ဒီးကျဲသ့ၣ်တဖၣ်သ့ၣ်ဘျ့ဒီးလၢ လီၤဘၣ်ယိၣ်ဝဲဒၣ်လၢတဟးထီၣ်က့ၤလီၤအဂီၢ် တကးဒံးဘၣ်န့ၣ်နီၤ မ့ၣ်အူသ့ၣ်တဖၣ်သ့ၣ်န့ၣ် လီၤပံာ်ဝဲဒၣ်နီၤ. ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် winter storm ဝဲအံၤန့ၣ်နီၤ ရၤလီၤသးလၢ Pacific နီၤ မုၢ်နုာ်ကလံၤစိးနီၤ ice snow နီၤ အဝဲန့ၣ် snow လၢအကဲထီၣ်ဝဲဒၣ် ထံလီၢ်တကးသ့ၣ်တဖၣ်န့ၣ်နီၤ တလၢ်လိာ်သးနီၤ. ဒီးလၢတၢ်ဝဲအံၤအဃိန့ၣ်နီၤ ပှၤလၢအကယၤလၢအကထိသ့ၣ်တဖၣ်န့ၣ်နီၤ အဝဲန့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးနီၤ မ့ၣ်အူလီၤပံာ်နီၤ လၢအဝဲန့ၣ် တၢ်လီၢ်ဖဲန့ၣ်သ့ၣ်တဖၣ်နီၤ. ဒီးကျဲသ့ၣ်တဖၣ်သ့ၣ်စ့ၢ်ကီးနီၤ တဲဝဲဒၣ်အဝဲန့ၣ်လၢ Portland, Oregon ဖဲန့ၣ်နီၤ ကဲထီၣ်ဝဲဒၣ်ဒ်သိးထံလီၢ်တကးအသိးနီၤ. ဒီး Saturday morning န့ၣ်နီၤ ပှၤလၢအအိၣ်ဝဲဒၣ်လီၢ်ကဝီၤဖဲန့ၣ် အါန့ၢ်ဒံး 270,000 န့ၣ်နီၤ အမ့ၣ်အူသ့ၣ်လီၤပံာ်မ့ၢ်နီၤ power outage ကိးဝဲဒ်လဲၣ်. ဘျီဒ်န့ၣ်နီၤ တဲဒၣ်တၢ်ဂၢၢ်ဝဲအံၤဒီးဆူၣ်တလၢနီၤ တၢ်ဂၢၢ်ဒိၣ်မးဒီးမ့ၣ်အူလီၤပံာ်နီၤ ဝဲန့ၣ်ကမၤဒ်လဲၣ်တသ့ၣ်ညါဘၣ် နမၤကလၢၤထီၣ်ဟံၣ်တသ့ဘၣ် နမၤကလၢၤသးတသ့ဘၣ် လီၤပျံၤဝဲဒၣ်ဒိၣ်မးမ့ၢ်နီၤ. ဒီးဖိဒံဖိသၣ်သ့ၣ်န့ၣ် အဝဲန့ၣ် ဖိဒံဖိသၣ်သ့ၣ်လီၤသးကညီၤဒိၣ်မးနီၤ လၢဟံၣ်န့ၣ် မ့ၣ်အူလီၤပံာ်ကဲတဘျီဘူးကသံစိၤနီၤ အနံၤမးန့ၣ် တၢ်ကချံးလီၤ 20 30 သ့ၣ်ထဲန့ၣ်လီၤ တုၤလၢ minus အဖီလာ်န့ၣ် တူၢ်တပှဲၤဘၣ်နီၤ. ဒီးအဝဲန့ၣ် လီၢ်ကဝီၤဖဲန့ၣ်နီၤ မ့ၣ်အူအ company ဒၣ်ဝဲနီၤ အဝဲသ့ၣ်တဲဝဲဒၣ်လၢနီၤ မ့ၣ်အူ company လၢအမ့ၢ်ဒၣ် PGE နီၤ တဲဝဲဒၣ်လၢအဝဲသ့ၣ်ပျၢ်လီၤဝဲဒၣ်နီၤ အ contractor နီၤ ပှၤလၢအမၤစၢၤတၢ်လၢအဝဲန့ၣ် ပှၤမၤတၢ်ဖိလၢအဟးဘီဘၣ်က့ၤဒၣ်မ့ၣ်အူပျံၤသ့ၣ်ဒီးအဝဲန့ၣ် ပတဲစးတၢ်ဘၣ်ကီလၢမ့ၣ်အူဟးဂီၤအဂီၤသ့ၣ်န့ၣ်နီၤ 600 ညါနီၤ လၢကဘီဘၣ်က့ၤဒီး ဒ်သိးမ့ၣ်အူကဟဲက့ၤအဂီၢ်မ့ၢ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢတၢ်အိၣ်သးဒ်အံၤန့ၣ်နီၤ ကီဒိၣ်မးနီၤ တၢ်ကီတၢ်ခဲနီၤ ပှၤလၢအမၤတၢ်သ့ၣ်တဖၣ်အဂီၢ်စ့ၢ်ကီး ဘီဘၣ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီး တၢ်ကီတၢ်ခဲအိၣ်နီၤ ကျဲဘျ့နီၤ ဒီးအဝဲန့ၣ် တၢ်အိၣ်သးဒ်န့ၣ်န့ၣ်နီၤ တဲဒၣ်ကတံာ်တာ်ယံာ်တစဲးနီၤ ကတံာ်တာ်ယံာ်ဆံလဲၣ်တသ့ၣ်ညါဘၣ် ဘၣ်ဆၣ်ဒီးဆၢမုၢ်လၢ်လၢအဝဲသ့ၣ်ကန့ၢ်က့ၤမ့ၣ်အူချ့ချ့မ့ၢ်နီၤ. ဒီးတဲဒၣ်တၢ်ချံးန့ၣ်နီၤ ကလီၤတုၤဝဲဒၣ်လၢနီၤ below zero မ့ၢ်နီၤ လၢ zero အဖီလာ် 35 degrees နီၤ. အဃိသတးန့ၣ် လီၤပျံၤသပှၢ်လီၤတခါန့ၣ်နီၤ တၢ်ချံးထဲထဲန့ၣ်အီၤန့ၣ်န့ၣ်နီၤ နမ့ၢ်တမၤကလၢၤနသးဘၣ်န့ၣ်နီၤ အကဲဝဲဒၣ် တၢ်ချံးအီၣ်နၤသ့မ့ၢ်နီၤ တၢ်ချံးအီၣ်နၤန့ၣ် နသွံၣ်တဖၣ်န့ၣ်နီၤ အဝဲကဲဝဲဒ်လဲၣ် လီၤသကၤခဲလၢာ်ဘျီ အဝဲမ့ၢ်တမၤလၢၤန့ၣ် အဝဲန့ၣ်ကဲထီၣ်ဝဲဒၣ်ဒ်သိး ပှၤကိးဒ်လဲၣ် ပယီၤကိးဝဲဒၣ်လၢ န့ၣ်ကဲမ့ၢ်နီၤ ဘှ့ၣ်အီၣ်နၤကန့ၣ်မ့ၢ်နီၤ တုၤဒၣ်လဲာ်လၢ နစုသ့ၣ်မတၤသ့ၣ်န့ၣ် ဟးဂီၤဒီးကသံၣ်သရၣ်ဒိးတဲာ်သ့ 900 လီၤနီၤ. ဒီးအဝဲန့ၣ်သ့ၣ်သ့ၣ်မတၤသ့ၣ်တကူၣ်လီၤသ့ၣ်အိၣ်နီၤ ဒ်န့ၣ်အသိးတၢ်လီၢ်လၢ Seattle သ့ၣ် Washington သ့ၣ်နီၤ ဒီး Appalachia တၢ်လီၢ်တၢ်ကျဲသ့ၣ်တဖၣ်စ့ၢ်ကီးနီၤ ပှၤဟ့ၣ်ပလီၢ်နီၤ မူခိၣ်ကလံၤသီ ပှၤဖးမူခိၣ်ကလံၤသီဂီၤဟ့ၣ်ပလီၢ်ဝဲဒၣ်နီၤ ဘၣ်မနုၤဃိလဲၣ်နီၤ တၢ်ချံးကအါထီၣ်နီၤ ဒီးတၢ်ပလီၢ်ကအိၣ်ဝဲဒၣ်လၢတၢ်ဟးထီၣ်က့ၤလီၤမ့ၢ်ဂ့ၤနီၤ ဒီးဘၣ်ဃးဝဲဒၣ်လၢမ့ၣ်အူ ပတဲဒ်လဲၣ် လီၤပံာ်သ့ၣ်ကဲထီၣ်သ့မ့ၢ်နီၤ. အဃိသတးန့ၣ် တဲဒၣ်လၢဆူမဲာ်ညါတနွံခံနွံန့ၣ်နီၤ ကီၢ်အမဲရကၤကီၢ်စဲၣ်ခံဘ့ၣ်သၢဘ့ၣ်နီၤ လၢ Idaho သ့ၣ် Montana သ့ၣ် လၢအအိၣ်ဝဲဒၣ်လၢမုၢ်နုာ်ကလံၤစိးတပၤန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂၢၢ်ဒိၣ်ဒိၣ်ကလဲာ်န့ၣ်လီၤနီၤ. ဒီးလၢပဝဲလၢ Minnesota စ့ၢ်ကီးပကွၢ်ဆၢၣ်မဲာ်နီၤ. အဃိသတးန့ၣ် ကၤထီၣ်ဝဲဒၣ်ဆ့ကၤဖးဒိၣ်ဝဲနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတနံၤညါအံၤ တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ. Daily Karen News အဝဲန့ၣ် viewers သ့ၣ်တဖၣ်နီၤ သုမ့မ့ၢ်ပှၤကွၢ် channel ဆိတၢ်တဘျီန့ၣ် subscribe ပာ်လၢ video ဖီလာ်နီၤ, ဟ့ၣ်ယၤ thumbs up ဒီးကွဲးလီၤဝဲဒၣ်သုအဝဲန့ၣ် comment နီၤ. ပှၤလၢအကွၢ်ဝဲဒၣ်တၢ်ကစီၣ်လၢ အဝဲန့ၣ် ကီၢ်သူလ့ၤ Today သ့ၣ်တဖၣ်စ့ၢ်ကီးနီၤ, ဟ့ၣ်ခီဟ့ၣ်နီၤလိာ်သးတၢ်ကစီၣ်မ့ၢ်နီၤ, သုမ့ၢ်ထံၣ်လၢအကဲဘျုးမ့ၢ်နီၤ ပတမၢဆူၣ်သုဘၣ်နီၤ. ဒီးအဝဲန့ၣ် ပကရၤလီၤအါထီၣ်ဝဲဒၣ်တၢ်ကစီၣ်ဝဲန့ၣ်လီၤနီၤ. တၢ်ဘျုးကိးဂၤဒဲး ဒီးနၤလၢအဂ့ၤကိးဂၤဒဲးနီၤ. Happy Valentine Day လၢခဲမုၢ်ဆ့ၣ်အဂီၢ်စ့ၢ်ကီးနီၤ. Bye bye.